လံာ်စီဆှံအဆၢဖိတဖၣ်ဘၣ်ဃးဒီး ခရံာ်ဂဲၤဆၢထၢၣ်သမူထီၣ်က့ၤ မၢ်ကူးအဆၢဒိၣ် 16 အဆၢဖိ 1 တုၤလၢ 2, ဒီးတုၤအိၣ်ဘှံးအနံၤပူၤကွံာ်ဒီး, နီၢ်မၤရံမၤကဒၤလ့ၤ, ဒီးစီၤယၤကိာ်အမိၢ်နီၢ်မၤရံ, ဒီးနီၢ်စၤလိၣ်သ့ၣ်တဖၣ်န့ၣ် ပှ့ၤတၢ်နၢမူဒ်သိးအကလဲၤဖှူအီၤလီၤ. ဒီးနွံနံၤအကျါမုၢ်ခီၣ်ထံးတနံၤဂီၤဂီၤကလဲာ်ဒီး, ပိာ်မုၣ်တဖၣ်န့ၣ်ဟဲဝဲတုၤလၢတၢ်သွၣ်ခိၣ်ဖဲမုၢ်ဟဲထီၣ်န့ၣ်လီၤ. မးသဲအဆၢဒိၣ် 28 အဆၢဖိ 2 တုၤလၢ 3, ဒီးကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မး, အဂ့ၢ်ဒ်အံၤ, ယွၤအကလူးတဂၤဟဲလီၤလၢမူခိၣ်, ဒီးတလ့ၣ်ကွံာ်လၢၤ, ဒီးဆ့ၣ်နီၤလၢအဖီခိၣ်လီၤ. ဒီးအက့ၢ်အဂီၤမၤသးဒ်လီဝၢ်ဒံးအသိး, ဒီးအကူအသိးဝါဒ်မူခိၣ်ဖီအသိးလီၤ. မးသဲအဆၢဒိၣ် 28 အဆၢဖိ 4, ဒီးပှၤပၢၤတၢ်ဖိတဖၣ်ပျံၤအီၤဒီး, ကနိးကစုာ်, ဒီးကဲထီၣ်ဒ်ပှၤသံအသိးလီၤ. မၢ်ကူးအဆၢဒိၣ် 16 အဆၢဖိ 3 တုၤလၢ 4, ဒီးစံးလိာ်အသး, မ့ၢ်မတၤတလ့ၣ်ကွံာ်န့ၢ်ပှၤလၢလၢၢ်အိၣ်လၢတၢ်သွၣ်ခိၣ်အခိၣ်ထိးတဂၤလဲၣ်. ဒီးကွၢ်ထီၣ်ဝဲဒီးထံၣ်လၢလၢၢ်န့ၣ်တလ့ၣ်ကွံာ်အသးလံ. အဂ့ၢ်ဒ်အံၤ, မ့ၢ်တၢ်ဒိၣ်မးလီၤ. မၢ်ကူးအဆၢဒိၣ် 16 အဆၢဖိ 5, ဒီးလဲၤနုာ်ဝဲဆူတၢ်သွၣ်ခိၣ်အပူၤ, ဒီးထံၣ်ဘၣ်ဖိသၣ်ခွါတဂၤ, သိးဆ့ဝါဖးထီ, ဒီးဆ့ၣ်နီၤဝဲလၢစုထွဲတခီ, ဒီးအဝဲသ့ၣ်ကမၢကမၣ်ဒိၣ်မးလီၤ. မးသဲအဆၢဒိၣ် 28 အဆၢဖိ 5, ဒီးကလူးတဂၤန့ၣ် ကတိၤဆၢတၢ်ဒီးစံးဘၣ်ပိာ်မုၣ်တဖၣ်န့ၣ်, ပျံၤတၢ်တဂ့ၤ. အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူးလၢပှၤပျၢ်ထီတ့ၢ်အီၤလၢထူၣ်စုညါအလိၤန့ၣ်လီၤ. မးသဲအဆၢဒိၣ် 28 အဆၢဖိ 6, တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. ဟဲကွၢ်အလီၢ်ဖဲကစၢ်မံလီၤတ့ၢ်ဝဲန့ၣ်တက့ၢ်. မးသဲအဆၢဒိၣ် 28 အဆၢဖိ 7, ဒီးက့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ်လၢအဂဲၤဆၢထၢၣ်က့ၤလၢတၢ်သံလံန့ၣ်တက့ၢ်. ဒီးကွၢ်ကွၢ်, လဲၤပာ်ဝဲလၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သုလံ. မးသဲအဆၢဒိၣ် 28 အဆၢဖိ 8, ဒီးအဝဲသ့ၣ်သူၣ်ပျံၤသးဖုး, ဒီးသူၣ်ခုသးခုဒိၣ်မး, ဒီးဟးထီၣ်ကွံာ်ချ့သဒံးလၢတၢ်သွၣ်ခိၣ်အလီၢ်, ဒီးက့ၤဃ့ၢ်ဝဲဒ်သိးအကစံးဘၣ်တဲဘၣ်အပျဲၢ်အဘီၣ်လီၤ. မးသဲအဆၢဒိၣ် 28 အဆၢဖိ 9, ဒီးကွၢ်ကွၢ်, ယ့ၣ်ၡူးဟဲသဂၢၢ်အီၤ, ဒီးစံးဝဲဒၣ်, မ်သုဘၣ်တၢ်အမုာ်တက့ၢ်. ဒီးပိာ်မုၣ်တဖၣ်လဲၤဃီၤဟံးဃာ်အခီၣ်ဒီးဘူၣ်ထီၣ်ဘါထီၣ်အီၤလီၤ. မးသဲအဆၢဒိၣ် 28 အဆၢဖိ 10, တုၤနုၤတစု, ယ့ၣ်ၡူးစံးဘၣ်အီၤ, သူၣ်ပျံၤသးဖုးတဂ့ၤ, လဲၤစံးဘၣ်တဲဘၣ်ယဒီပုၢ်ဝဲၢ်သ့ၣ်တဖၣ်, ဒ်သိးအကလဲၤဆူကၤလံၤလါတက့ၢ်. ဒီးကထံၣ်ဘၣ်ယၤဖဲန့ၣ်လီၤ. မးသဲအဆၢဒိၣ် 28 အဆၢဖိ 16 တုၤလၢ 17, အပျဲၢ်အဘီၣ် 12 ဂၤလဲၤဆူကၤလံၤလါ, ဆူကစၢၢ်တဖျၢၣ်လၢယ့ၣ်ၡူးသ့ၣ်ဖးဒီအီၤလီၤ. ဒီးထံၣ်ဘၣ်အီၤ, ဒီးဘူၣ်ထီၣ်ဘါထီၣ်အီၤလီၤ. ဘၣ်ဆၣ်ဒီးတနီၤနီၤအသးဒ့ဒီဝဲလီၤ. မးသဲအဆၢဒိၣ် 28 အဆၢဖိ 18 တုၤလၢ 20, ဒီးယ့ၣ်ၡူးဟဲဃီၤ, ဒီးကတိၤတၢ်ဒီးအီၤ, ဒီးစံးဝဲဒၣ်, တၢ်ဟ့ၣ်လီၤလံယၤလၢကယဲၢ်တၢ်စိတၢ်ကမီၤလၢမူခိၣ်, ဒီးလၢဟီၣ်ခိၣ်ချၢလီၤ. မၤသးဒ်န့ၣ်ဒီး, လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒီးဘျၢအီၤလၢပၢ်, ဒီးသးစီဆှံအမံၤအပူၤတက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. အၤမ့ၣ်. မၢ်ကူးအဆၢဒိၣ် 16 အဆၢဖိ 19, မၤသးဒ်န့ၣ်ဒီးကစၢ်န့ၣ်ကတိၤတၢ်ဒီးအဝဲသ့ၣ်အလီၢ်ခံဒီး, ဘၣ်တၢ်စိာ်ထီၣ်အီၤဆူမူခိၣ်, ဒီးဆ့ၣ်နီၤဝဲလၢယွၤအစုထွဲတခီလီၤ. ယိၤဟၣ်အဆၢဒိၣ် 11 အဆၢဖိ 25 တုၤလၢ 27, ယ့ၣ်ၡူးစံးဘၣ်အီၤ, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ်, မ့ၢ်သံဘၣ်ဆၣ်ဒီး, ကမူထီၣ်ဝဲလီၤ. ဒီးကယဲၢ်ပှၤလၢအမူဝဲ, ဒီးစူၢ်က့ၤနာ်က့ၤယၤတဂၤလၢ်လၢ်န့ၣ်, တသံဘၣ်ဝဲနီတခီၣ်ဘၣ်. တၢ်န့ၣ်နနာ်စ့ၢ်ကီးဧါ. ဒီးစံးဘၣ်အီၤ, ယနာ်လီၤ. ကစၢ်ဧၢ, ယနာ်လၢနမ့ၢ်ပှၤဟဲလီၤဆူဟီၣ်ခိၣ်ချၢ, ယွၤအဖိခွါ, ခရံာ်န့ၣ်လီၤ. 1 ကရံၣ်သူးအဆၢဒိၣ် 15 အဆၢဖိ 12 တုၤလၢ 13, ဘၣ်ဆၣ်ဒီးပမ့ၢ်စံၣ်တဲၤတဲလီၤခရံာ်လၢအဂဲၤဆၢထၢၣ်က့ၤလၢတၢ်သံဒီး, ဘၣ်မနုၤလၢပှၤလၢသုကျါတနီၤနီၤစံးဝဲလၢပှၤသံတဖၣ်တဂဲၤဆၢထၢၣ်က့ၤဘၣ်လဲၣ်. ဘၣ်ဆၣ်ဒီးတၢ်ဂဲၤဆၢထၢၣ်က့ၤလၢတၢ်သံမ့ၢ်တအိၣ်ဘၣ်ဒီး, ခရံာ်တဂဲၤဆၢထၢၣ်က့ၤဘၣ်ဝဲဘၣ်. 1 ကရံၣ်သူးအဆၢဒိၣ် 15 အဆၢဖိ 14, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, ပစံၣ်တဲၤတဲလီၤတၢ်န့ၣ်, မ့ၢ်တၢ်ကလီကလီ, ဒီးသုစူၢ်က့ၤနာ်က့ၤတၢ်န့ၣ် မ့ၢ်စ့ၢ်ကီးတၢ်ကလီကလီလီၤ. 1 ကရံၣ်သူး အဆၢဒိၣ် 15 အဆၢဖိ 15 တုၤလၢ 16, ဒီးပဝဲဒၣ်အံၤ တၢ်ထံၣ်န့ၢ်ပှၤလၢပှၤအုၣ်အသးကဘျံးကဘျၣ်လၢယွၤအဂ့ၢ်လီၤ. အဂ့ၢ်ဒ်အံၤ, ပအုၣ်ပသးလၢယွၤအဂ့ၢ်, လၢအဒုးဂဲၤဆၢထၢၣ်က့ၤခရံာ်ဘၣ်ဆၣ်ဒီး, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး, တဒုးဂဲၤဆၢထၢၣ်က့ၤဘၣ်အီၤဘၣ်. အဂ့ၢ်ဒ်အံၤ, ပှၤသံမ့ၢ်တဂဲၤဆၢထၢၣ်က့ၤဘၣ်ဒီး, ခရံာ်တဂဲၤဆၢထၢၣ်က့ၤစ့ၢ်ကီးဘၣ်ဝဲဘၣ်. 1 ကရံၣ်သူး အဆၢဒိၣ် 15 အဆၢဖိ 17 တုၤလၢ 20, ဒီးခရံာ်မ့ၢ်တဂဲၤဆၢထၢၣ်က့ၤဘၣ်ဒီး, သုနာ်တၢ်မ့ၢ်တၢ်ကလီကလီ, သုအိၣ်ဒံးမးလၢသုတၢ်ဒဲးဘးအပူၤလီၤ. မ့မ့ၢ်ဒ်န့ၣ်ဒီး, ပှၤလၢအမံဝဲလၢခရံာ်အပူၤတဖၣ်န့ၣ်, မ့ၢ်အဟးဂီၤစ့ၢ်ကီးလီၤ. ပမ့ၢ်မုၢ်လၢ်တၢ်လၢခရံာ်အပူၤထဲတၢ်မူအအံၤတဃၣ်အပူၤဧိၤဒီး, ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. မ့မ့ၢ်ခဲကနံၣ်အံၤ, ခရံာ်ဂဲၤဆၢထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၤသၣ်ဆိလီၤ. 1 ကရံၣ်သူး အဆၢဒိၣ် 15 အဆၢဖိ 21 တုၤလၢ 22, အဂ့ၢ်ဒ်အံၤ, မ့ၢ်တၢ်သံအိၣ်ထီၣ်လၢပှၤကညီဒီး, တၢ်ဂဲၤဆၢထၢၣ်က့ၤလၢတၢ်သံအိၣ်ထီၣ်လၢပှၤကညီစ့ၢ်ကီးလီၤ. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤ, ဒ်န့ၣ်အသိးလီၤ. 1 သ့းစၤလနံ အဆၢဒိၣ် 4 အဆၢဖိ 14, အဂ့ၢ်ဒ်အံၤ, ပမ့ၢ်စူၢ်က့ၤနာ်က့ၤလၢယ့ၣ်ၡူးသံဝဲ, ဒီးဂဲၤဆၢထၢၣ်က့ၤဝဲဒီး, ပှၤလၢအမံလၢယ့ၣ်ၡူးအပူၤတဖၣ်န့ၣ်, ယွၤကဒုးဟဲက့ၤထီၣ်အီၤလၢအသိးဒ်န့ၣ်အသိးစ့ၢ်ကီးလီၤ. ရိမ့ၤအဆၢဒိၣ် 6 အဆၢဖိ 8 တုၤလၢ 11, ဒီးပမ့ၢ်သံဃုာ်တ့ၢ်ဒီးခရံာ်ဒီး, ပနာ်လၢပကမူဃုာ်စ့ၢ်ကီးဒီးအီၤလီၤ. ပသ့ၣ်ညါလၢခရံာ်ဂဲၤဆၢထၢၣ်က့ၤလၢတၢ်သံဒီး, တသံလၢၤဘၣ်ဝဲဘၣ်. တၢ်သံတကဲလၢၤဘၣ်ကစၢ်လၢအဖီခိၣ်ဘၣ်. အဂ့ၢ်ဒ်အံၤ, တၢ်လၢအသံဝဲန့ၣ်, သံဝဲလၢတၢ်ဒဲးဘးအဃိတစုဧိၤလီၤ. မ့မ့ၢ်တၢ်လၢအမူဝဲန့ၣ်, မ့ၢ်အမူလၢယွၤအဂီၢ်လီၤ. ဒ်န့ၣ်အသိး, ပာ်သုသးလၢဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ, မ့မ့ၢ်ဖဲအဘၣ်ဃးဒီးယွၤန့ၣ် သုမ့ၢ်ပှၤမူလၢယ့ၣ်ၡူးခရံာ်အပူၤန့ၣ်တက့ၢ်. ရိမ့ၤအဆၢဒိၣ် 10 အဆၢဖိ 9, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤနၤလီၤ. ရိမ့ၤအဆၢဒိၣ် 6 အဆၢဖိ 4 တုၤလၢ 5, မၤသးဒ်န့ၣ်ဒီး, ပဘၣ်တၢ်ခူၣ်လီၤဃုာ်ဒီးအီၤဆူတၢ်သံအပူၤလၢတၢ်ဘျၢအဃိ, ဒ်ခရံာ်ဂဲၤဆၢထၢၣ်က့ၤလၢတၢ်သံအပူၤလၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီ, ဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပမ့ၢ်ဘၣ်ဃးဒီးအီၤလၢတၢ်လီၤဂာ်လၢအတၢ်သံန့ၣ်ဒီး, ပကဘၣ်ဃးဒီးအီၤလၢအတၢ်ဂဲၤဆၢထၢၣ်က့ၤစ့ၢ်ကီးလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 22 တုၤလၢ 24, ပှၤအံၣ်စရ့လးဖိသ့ၣ်ဧၢ, တၢ်အကလုၢ်အကထါအံၤ, ဒိကနၣ်တက့ၢ်. ဒ်သုသ့ၣ်ညါသုဝဲအသိးန့ၣ်, ယွၤဒုးနဲၣ်ဖျါထီၣ်ပှၤနစၤရ့းဖိယ့ၣ်ၡူးလၢသုလၢတၢ်စိတၢ်ကမီၤ, ဒီးတၢ်လီၤလိၣ်လီၤလး, ဒီးတၢ်ပနီၣ်လီၤလးသ့ၣ်တဖၣ်, လၢယွၤမၤဝဲလၢအဝဲဒၣ်အစုပူၤလၢသုကျါလီၤ. အဝဲဒၣ်တဂၤဘၣ်တၢ်ဟ့ၣ်လီၤကွံာ်, ဒ်ယွၤအတၢ်ကူၣ်ပာ်ဒီးအတၢ်သ့ၣ်ညါပာ်အသိးန့ၣ်, ဒီးသုဟံးန့ၢ်အီၤ, ဒီးသုဆဲးထီၣ်အီၤလၢထူၣ်စုညါအလိၤ, ဒီးမၤသံအီၤလၢပှၤအၢတဖၣ်အစုပူၤလီၤ. အဝဲဒၣ်န့ၣ်မ့ၢ်ယွၤပျၢ်ကွံာ်အီၤလၢတၢ်သံအတၢ်ဖှီၣ်, ဒီးဒုးဂဲၤဆၢထၢၣ်အီၤလီၤ. အဂ့ၢ်ဒ်အံၤ, အဝဲန့ၣ်ဟံးဃာ်အီၤတသ့ဘၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.